ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူး 8 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤကတဲဘၣ်တၢ်ကစီၣ်ခိၣ်တီအိၣ်ဒီးလွံၢ်ထံၣ်နီၤ. တၢတထံၣ်ဒီးခံထံၣ်မ့ၢ်လၢသုးက့လွံၢ်လီၢ်ကဝီၤနီၤ. တၢ်ဒုးကစီၣ်ဒီးဒုၣ်ဒါသုးမီၤစိရိၤကဘီယူၤဟဲခးလီၤတၢ်လၢကီၢ်ဆၣ်ရူနီၤ တၢ်ကစီၣ်ပာ်ဖျါခံခါနီၤ. ဒီးလၢကရံၣ်နံၤကီၢ်စဲၣ်ဖဲဘီလခဲနီၤ ဝ့ၢ်ဂီၤထံးနီၤ ဒုၣ်ဒါသုးမီၤစိရိၤအသုးကလၢၤအိၣ်ခိးဝဲတၢ်မဲာ်ညါတၢ်လီၢ်တတီၤ တၢ်ထီၣ်သ့န့ၢ်ဝဲနီၤ. ဒီးတၢ်ထံၣ်န့ၢ်ဝဲ ဒုၣ်ဒါသုးမီၤစိရိၤအသံကၠိန့ၣ်ဃုဂၤနီၤ. ဒီးပှၤသ့န့ၢ်ဝဲကျိဖးဒိၣ် 81 မမတခိၣ်ဒီးကျိဖိဒီးတၢ်ကျိချံပှၤသးအါဝဲတၢ်ကစီၣ်ပာ်ဖျါနီၤ. ကရံၣ်နံၤသုးမုၢ်ဒိၣ်သ့ၣ်တဖၣ်ထီၣ်သ့န့ၢ်ဒုၣ်ဒါသုးမီၤစိရိၤသုးကလၢၤလံနီၤ. ဒီးလွံၢ်ခါတခါန့ၣ် မ့ၢ်ဝဲဒၣ်လၢ လွဲၢ်လ့ၤကီၢ်ဆၣ်နီၤ ဖဲပ့ၤလိၤ ပ့ၤလိၤဝ့ၢ်အဂီၤထံးနီၤ မ့ၢ်ဝဲဒၣ်လၢ SSPP SSA နီၤ. တၢ်လၢ SSPP န့ၣ် အဝဲဒၣ် တၢ်လဲၤထီၣ်လဲၤထီအဖါတံၢ်နီၤ, ယိၤဒိၣ်တၢ်လဲၤထီၣ်လဲၤထီအဖါတံၢ်နီၤ, ဒီးဝဲဒၣ်ယိၤဒိၣ်အသုးမ့ၢ်နီၤ, အသုးကလၢၤတၢ်လီၢ်တတီၤန့ၣ်နီၤ, ဒုၣ်ဒါသုးမီၤစိရိၤဘီယူၤဒုးသုးဟဲတ့လီၤဝဲဒၣ်မ့ၣ်ပိၢ်နီၤ, ဒီးပီၣ် 500 မ့ၣ်ပိၢ်နီၤ, တၢ်ကစီၣ်ပာ်ဖျါနီၤ လီၤစ့ၣ်ဝဲစၢ်နီၤ. အဝဲသ့ၣ်န့ၣ်တမ့ၢ်လၢဒုးဝဲဒၣ်ဒုၣ်ဒါသုးမီၤစိရိၤ ထီၣ်ဒီးဒုၣ်ဒါသုးမီၤစိရိၤဘၣ်နီၤ, မီၤစိရိၤန့ၣ် တၢ်ဟဲခးဒီးဒ်န့ၣ်, ပှၤမ့ၢ်မၤဒီး ပှၤမ့ၢ်ဒုးဒီးဘျီန့ၣ်ယါ, အဝဲကတဲဒၣ်လၢ ပှၤဒုးအီၤနီၤ. တဲဆိလၢ သုးက့လွံၢ်လီၢ်ကဝီၤ တၢ်ကစီၣ်ခံဘၣ်နီၤ, တၢ်ဒုးကစီၣ်န့ၣ် အိၣ်ဒၣ်ကီၢ်သူလ့ၤပၢပြးလီၢ်ကဝီၤန့ၣ် တၢ်ဒုးကစီၣ်အိၣ်ဒိၣ်ဆံးလၢသုးက့လွံၢ်လီၤနီၤ. တဲဝဲဖဲပလီကီၢ်ဆၣ်နီၤ ဖဲမံလီၤဆီ သဝီဂီၤထံးန့ၣ် ပဝဲဒၣ်ပၢၢ်ဆၢကရူၢ်သ့ၣ်တဖၣ်အိၣ် အဒုၣ်ဒါသုးမီၤစိရိၤအသုးကလၢၤအိၣ်တဖျၢၣ်နီၤ. တဲဝဲဒၣ်အသုးကလၢၤတဖျၢၣ်န့ၣ် အဝဲဒၣ်အတၢ်စ့ၢ်ကီးဝဲဒၣ် ပဝဲဒၣ်တၢ်ပၢၢ်ဆၢကရူၢ်ကရၢမ့ၢ်နီၤ, မ့ၢ်ဟဲဒုးသးမ့ၢ်ဘူၣ်န့ၣ် ဟဲဒုးနီၤ, ကန့ၣ်အဃိန့ၣ် ပှၤလဲၤဒုး ပှၤလဲၤထီၣ်ရှဲလဲၣ်မၤပျီဒွဲၣ်အူဝဲကျးဃံလၢတၢ်ကစီၣ်ပာ်ဖျါနီၤ. တနီသရံၣ်ကီၢ်ဒီးဖဲလဲၣ် ပလီကီၢ်ဆၣ်ဖဲမံလီၤဆီသဝီဂီၤထံး ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်လၢအဝဲဒၣ်စ့ၢ်ကီးဝဲဒၣ် ပဝဲဒၣ်တၢ်ပၢၢ်ဆၢကရူၢ်ကရၢန့ၣ်နီၤ, ခဲအံၤန့ၣ် တၢ်ပၢၢ်ဆၢကရူၢ်ကရၢ လဲၤထီၣ်ရှဲလဲၣ်မၤပျီကွံာ်ဝဲဒၣ်န့ၣ် မ့ၢ်ဒၣ်လၢဘျံးကီၢ်ရ့ၣ်သုးရ့ၣ်တၢနီၤ, ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါနီၤ လါအီကူး 8 သီ ဂီၤခီ 6 နၣ်ရံၣ်ဆၢကတီၢ် ဖဲပလီကီၢ်ဆၣ် မံလီၤဆီသဝီ ဒုၣ်ဒါသုးမီၤစိရိၤအသုးကလၢၤအိၣ်ဆီလီၤသးမ့ၢ်ဝဲဒၣ်လၢ အသုးကလၢၤဒီးပျူစောထီးအိၣ်တွဲဃုာ်လိာ်သးနီၤ, အိၣ်ဆီလီၤသးတၢ်လီၢ်တတီၤန့ၣ် ပဝဲဒၣ်တၢ်ပၢၢ်ဆၢကရူၢ်ဖဲလဲၣ်နုာ်လီၤ ခးအီၤဒီးကတံာ်တာ်ဝဲ 2 နၣ်ရံၣ်ဃၣ်ဃၣ်နီၤ. ကန့ၣ်အသိးဒုၣ်ဒါသုးမီၤစိရိၤတကပၤန့ၣ် သ့ၣ်ညါဝဲလၢတၢ်သံဝဲတဂၤနီၤ, ဒီးအဂၤသ့ၣ်တဖၣ်န့ၣ် ဘၣ်ဒိဘၣ်ထံးလီၤဒီးဂုၤလီၢ်ခံ အဝဲဒၣ်ဂုၤလီၢ်ခံန့ၣ်နီၤ သ့ၣ်ညါဘၣ်န့ၣ်လီၤနီၤ. ဂုၤလီၢ်ခံဒီးဃ့ၢ်ထီၣ်ဝဲမ့ၢ်နီၤ. ကန့ၣ်အသိးဒီးပှၤလဲၤနုာ်လီၤ ဒုၣ်ဒါသုးမီၤစိရိၤလၢတၢ်ဂုၤလီၢ်ခံဃ့ၢ်ထီၣ်ဝဲန့ၣ် ပဝဲဒၣ်တၢ်ပၢၢ်ဆၢကရူၢ်တကပၤ လဲၤနုာ်လီၤဝဲဒၣ်တဘျီဒီး ဒွဲၣ်အူရှဲလဲၣ်မၤပျီကွံာ်ဝဲဒၣ်ခဲလၢာ်န့ၣ်နီၤ. ဒီးကမျၢၢ်ထံဖိကီၢ်ဖိလၢအအိၣ်ကတာ်ထီၣ်လၢတၢ်ဒုးသ့ၣ်တဖၣ်န့ၣ် ခဲအံၤပဝဲဒၣ်ကမျၢၢ် တၢ်ဒီသဒၢသုးပာ်ဖှိၣ်သ့ၣ်တဖၣ်န့ၣ် အဝဲဒၣ် ထုးထီၣ်က့ၤမ့ၢ်နီၤ, ထုးထီၣ်က့ၤ ဆှၢက့ၤဝဲလၢတၢ်ပူၤဖျဲးသးသမူအလီၢ်သ့ၣ်တဖၣ်န့ၣ်လီၤနီၤ. တၢ်ဒုးအကတီၢ်ကိးန့ၣ် တၢ်သ့ၣ်ညါဝဲလၢဒုၣ်ဒါသုးမီၤစိရိၤန့ၣ်သံဝဲတဂၤနီၤ, ပှၤထံၣ်ဘၣ်လၢမဲာ်န့ၣ် အတၢ်ဘၣ်ဒိဘၣ်ထံးန့ၣ် အိၣ်ဝဲဒၣ်ဃီနီၤ, အိၣ်ဝဲအါဒၣ်ဃီ, ဘၣ်ဆၣ်သနာ်က့န့ၣ် နီၢ်ကဒီးတသ့ၣ်ညါလီၤတံၢ်ဘၣ်နီၤ. ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤန့ၣ် အသံဝဲတဂၤနီၤ, တၢ်ဘၣ်ဒိဘၣ်ထံးအါအဃိန့ၣ် အတူၢ်ခီၣ်ဆၢဝဲဒၣ်တန့ၢ်လၢၤဘၣ်ဃီန့ၣ် အဝဲဂုၤလီၢ်ခံဃ့ၢ်ထီၣ်ဝဲလၢနီၤ. တဘျီန့ၣ် ဃ့ၢ်ထီၣ်ဝဲန့ၣ် တၢ်ကက့ၤအိၣ်ဝဲလၢတၢ် ခလရ 17 နီၤ, 17 အကၣ်က့သုးကလၢၤ, တၢ်လၢကၣ်က့သုးကလၢၤန့ၣ် အဝဲဒၣ်ကဲဝဲဒၣ် သုးကလၢၤလၢအဝဲဒၣ်ဟံးဝဲတၢ်ဘံၣ်တၢ်ဘၢမ့ၢ်နီၤ. အသုးကလၢၤလၢအဆီလီၤသးမူနီၤ ပှၤထီၣ်သ့မ့ၢ်န့ၢ်န့ၣ်လၢ ကၣ်က့သုးကလၢၤဒုးပှၤတပျံၤဘၣ်နီၤ, ပှၤမ့ၢ်လဲၤထီၣ်ရှဲဘျီန့ၣ်လီၤနီၤ, အက့ၤဃ့ၢ်ဝဲလၢနပၤန့ၣ်လီၤနီၤ. ဒုၣ်ဒါသုးမီၤစိရိၤအမံလီၤဆီအသုးကလၢၤန့ၣ် ပဝဲဒၣ်သ့ၣ်တဖၣ်န့ၣ် အဝဲဒၣ်န့ၣ် စ့ၢ်ကီးဝဲဒၣ် ပဝဲဒၣ်ပၢၢ်ဆၢကရူၢ်ခဲအံၤခဲအံၤနီၤ, ဒီးခဏခဏစ့ၢ်ကီးတၢ်စခါ ခီပညီ စ့ၢ်ကီးဝဲဒၣ်ပဝဲဒၣ်တၢ်ပၢၢ်ဆၢကရူၢ်ဒီးခဲအံၤခဲအံၤမ့ၢ် ကန့ၣ်အဃိန့ၣ် သုဟဲဒုးမ့ၢ်ဘူၣ်န့ၣ် ဟဲန့ၣ်အတဲယၤန့ၣ်အဃိ ခဲအံၤန့ၣ် ပှၤလဲၤနုာ်လီၤဘျီဒီး အဘၣ်တဲလၢအဒုးဘူၣ်လီၤ ပှၤလဲၤနုာ်လီၤဘျီ အဝဲဒၣ် စံၣ်ဒၣ်ရဲၣ်ဘျီလီၤနီၤ. ကန့ၣ်အသိးန့ၣ် ပှၤလဲၤနုာ်လီၤဒုးတၢ်ဖဲန့ၣ်ခီန့ၣ် မ့ၢ်ဝဲဒၣ်လၢ ပလီနီၤ, ကမျၢၢ်တၢ်ဒီသဒၢသုးမုၢ်ဒိၣ်သုးရ့ၣ်တၢ, ဒီးပဝဲဒၣ် KNDO နီၤ, ကညီကသးကရၢသုးရ့ၣ်နွံနီၤ, ဒီးပလီကီၢ်ဆၣ်ကမျၢၢ်တၢ်ဒီသဒၢသုးကရၢနီၤ ပကဖ ဒီး သုးပာ်ဖှိၣ်ဖဲန့ၣ်သ့ၣ်တဖၣ်ပာ်ဖှိၣ်မၤသကိးဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. လၢအပူၤတ့ၢ်ဝဲလၢအီၣ်ကၢ 5 သီနာ်က့န့ၣ် ဖဲပလၣ်ကီၢ်ဆၣ် ရဲစခန်း နာ်က့န့ၣ် ပဝဲဒၣ် ဘျံးကီၢ်ရ့ၣ်အသုးရ့ၣ်တၢဒီး KNDO သုးရ့ၣ် ဂသးသုးရ့ၣ်နွံဒီးအသုးဒ့ခံနီၤ လဲၤနုာ်လီၤခးဖဲန့ၣ်ဆၢကတီၢ်န့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်သၢဂၤနီၤ အိၣ်ဝဲဒၣ်န့ၣ် ပမ့ၢ်ပလီဘျံးကီၢ်ရ့ၣ်နီၤ ပလီဘျံးကီၢ်ရ့ၣ်သုးရ့ၣ်တၢ ပှၤဘၣ်မူဒါစံးဝဲအသိး သ့ၣ်ညါဘၣ်လံန့ၣ်လီၤနီၤ. မ့ၢ်ဝဲဒၣ်တၢ်ဒုးကစီၣ်နီၢ်လီၤနီၤ လၢအပူၤတ့ၢ်ဝဲလၢအီၣ်ကၢ 5 သီန့ၣ် ပှၤလဲၤထီၣ်ခးဝဲဒၣ်လၢတဲအ ရဲစခန်း တတီၤနာ်က့န့ၣ် သံဝဲဒၣ်သၢဂၤနီၤ ဒီးခဲအံၤန့ၣ် ဖဲဃိးသီန့ၣ် နုာ်လီၤခးဝဲလၢတဲအ စခန်း ဘျီဒီးထီၣ်ရှဲလ့မၤပျီန့ၣ် မၤဒိၣ်ဝဲကျဲဃံကျါလီၤနီၤ ဒိလီၤဝဲဒီးတၢ်ဂီၤတၢ်ဖီၣ်အိၣ်ခဲလၢာ်နီၤ ဒီးကစဲးတဲဒၣ်လၢသုးက့လွံၢ်လီၢ်ကဝီၤတၢ်ဒုးကစီၣ်လီၤနီၤ အါမ့ၢ်ဘၣ် sorry တဲဝဲဒၣ်သုးက့လွံၢ်လီၢ်ကဝီၤန့ၣ် ဖဲတၢ်လဲၤဒုၣ်ဒါသုးမီၤစိရိၤဟဲတ့ၢ်လီၤဝဲမ့ၣ်ပိၢ်ဖဲ ပှၤကမၤဝဲဒၣ် မၤထူရၤမုၢ်နံၤအတၢ်လီၢ်မးနီၤ အိၣ်ဒီးတၢ်ထူပြၢဘီမးနီၤ ကန့ၣ်လဲၤတၢၤလီၤဖဲန့ၣ် တၢ်လီၢ်န့ၣ် ဝံၤလီၤန့ၣ် တကးဒံးဘၣ် လဲၤတၢၤလီၤဝဲဒၣ်ဒီးလၢတဲ ကီၢ်ဆၣ်ရူနီၤ တၢ်ကစီၣ်ပာ်ဖျါထီၣ်ဝဲ တဲဒၣ် KNU ကညီစၢဖှိၣ်ကရၢ တနီသရံၣ်ကီၢ်ဆၣ် အကီၢ်ဆၣ်ရူနီၤ ဒုၣ်ဒါသုးမီၤစိရိၤအကဘီယူၤဟဲတ့ၢ်လီၤဝဲမ့ၣ်ပိၢ်ခံဘျီ ပဝဲဒၣ် KNU နီၤ ကညီဒီကလုာ်စၢဖှိၣ်ကရၢ ဖဲဘျံးဒဝဲၢ်ကီၢ်ရ့ၣ်နီၤ သုးက့လွံၢ်ပၢပြးလီၢ်ကဝီၤ တနီသရံၣ်ကီၢ်ဆၣ်ဒီးနီၤ ဖဲအဘူးဒိၣ်သးခိၣ်ဃၢၤသ့ၣ်တဖၣ်န့ၣ် ဒုၣ်ဒါသုးမီၤစိရိၤ ကဘီယူၤဒုးသုးခံဘ့ၣ်နီၤ ဖဲမဟါတနံၤမးလၢအီၣ်ကၢ 7 သီ မုၢ်ဃ့ၢ်လီၤအဆၢကတီၢ်န့ၣ် ဟဲတ့ၢ်လီၤဝဲမ့ၣ်ပိၢ်ခံဘျီနွံ ခံဘျီန့ၣ် အိၣ်ဒၣ်နွံဖျၢၣ်နီၤ အိၣ်ဝဲဒၣ်န့ၣ် မ့ၢ်လၢဘျံး အဝဲဒၣ်ကီၢ်ဆၣ်ပှၤဘၣ်မူဘၣ်ဒါ ပဒိၣ်စီထံဝါ ပာ်ပနီၣ်ဝဲဒၣ်ဒီးစံးဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤကဘီယူၤခံဘ့ၣ်န့ၣ် ကဘီယူၤခံဘ့ၣ်န့ၣ် ဟဲခးလီၤဝဲဒၣ်န့ၣ်လီၤနီၤ. တၢ်ဘၣ်ဒိဘၣ်ထံးခီန့ၣ်တအိၣ်ဘၣ်နီၤ. ဘၣ်ဒိဝဲဒၣ်တဂၤလၢအစုန့ၣ် တစဲးတမှဲၤဖိလီၤနီၤ. တၢ်ဘၣ်ယိၣ်ဘၣ်ဘှီတအိၣ်ဘၣ်နီၤ. ဒီးဖဲအပူၤကွံာ်နီၤ ဖဲပလီသီတဝီနီၤ တကဲးပလီသီ တကဲးပလီသီတဝီနီၤ ဘီလိကွ့န့ၣ် ဟဲခးလီၤဝဲဒၣ်အဃိန့ၣ် တၢ်လီၢ်ဖဲန့ၣ်တတီၤန့ၣ် ကဘၣ်ကမၤဝဲဒၣ် ပှၤဒူပှၤဃီမုၢ်နံၤမးနီၤ အဇာနည်န့ၣ်မးနီၤ ဘၣ်လၢပှၤက သ့ၣ်ညါလၢပှၤကထူပြၢဘီ ပှၤကမၤတၢ်ဖဲန့ၣ်န့ၣ် အဝဲဟဲခးလီၤဝဲန့ၣ်နီၤ. တၢ်န့ၣ်ဂ့ၤလၢဟဲခးလီၤဆိဝဲ မ့ၢ်မၤတၢ်လၢ ဟဲခးလီၤလၢပှၤလဲၤထူပြၢဘီ ပှၤကညီအိၣ်ဒိၣ်ဒိၣ်ထဲဒီးကဘၣ်ဒီးနီၤ ကန့ၣ်န့ၣ် ခးလီၤဆိဝဲန့ၣ် တၢ်ဂ့ၤမ့ၢ်နီၤ ဒီးခဲအံၤန့ၣ် ပှၤကမၤတၢ် ပှၤကမၤဝဲဒၣ်ပှၤဒူပှၤဃီမုၢ်နံၤမးနီၤ ပှၤဒူပှၤဃီမုၢ်နံၤ ပှၤမၤဝဲဒၣ်တၢ်သူၣ်ဖှံသးညီဒီး ပှၤထူပြၢတဘီသ့ၣ်တဖၣ်န့ၣ် ကန့ၣ်သိးဒုၣ်ဒါသုးမီၤစိရိၤန့ၣ် တၢ်ဟဲတၢၤလီၤမ့ၣ်ပိၢ်ဖးဒိၣ်န့ၣ်လီၤနီၤ. ဒီးသ့ၣ်ညါလၢ ကဘီယူၤဟဲတၢၤလီၤမ့ၣ်ပိၢ်လီၤန့ၣ် ပှၤသူၣ်ကၢ်သးဘီလၢပှၤဟဲထူပြၢဘီဖဲန့ၣ်သ့ၣ်တဖၣ်န့ၣ် တအိၣ်ဖဲန့ၣ်လီၤနီၤ. ဘျီဃ့ၢ်ပဒ့ၣ်ကွံာ်သးလၢ တၢ်လီၢ်တၢ်ကျဲလၢအဂၤဘျီဒီး ဘၣ်ဃးလၢတၢ်မၤဝဲဒၣ်မၤထူရၤမုၢ်နံၤက့ၤန့ၣ် ပှၤဖျဲးသ့ဝဲခဲလၢာ်နီၤ. ပတမၤလၢၤဘၣ်နီၤ ယိၤသုးခဲလၢာ်န့ၣ်နီၤ. ကန့ၣ်အသိးန့ၣ် တၢ်ကဲထီၣ်သးဝဲခဲအံၤန့ၣ် ကဘီယူၤလၢဟဲတၢၤလီၤမ့ၣ်ပိၢ်ဖဲန့ၣ်က့ၤန့ၣ် တၢ်တပိၢ်ဖးဝဲအိၣ်ထီၣ်ဒီးဖျၢၣ်ဒံးဒၣ် ဒီးဖဲအဝဲဒၣ်ဟဲခးလီၤဝဲဒၣ်ကီၢ်ဆၣ်အရူနာ်က့န့ၣ် ဘၣ်ဟးဂီၤဝဲဒၣ် ရူတစဲးတမှဲၤနီၤ. ဘၣ်ဒိဘၣ်ထံးဝဲအါဂီၢ်န့ၣ်တအိၣ်ဘၣ်နီၤ. ဖဲဘျံးကီၢ်ရ့ၣ်ကိးပူၤနီၤ ဒုၣ်ဒါသုးမီၤစိရိၤတကပၤန့ၣ်နီၤ အသုးကျိၤဟဲထီၣ်ဝဲဒၣ်န့ၣ် ဒီးနီၤ ဒီးကဘီယူၤသ့ၣ်တဖၣ်န့ၣ်က့ၤ ဟဲခးလီၤဝဲဒၣ်ခဲအံၤခဲအိၣ်ဒၣ်နီၤ. ပဝဲဒၣ်တၢ်ပၢၢ်ဆၢကရူၢ်ကရၢဒီး သုးပာ်ဖှိၣ်သ့ၣ်တဖၣ်ဒီး ဒုၣ်ဒါသုးမီၤစိရိၤအဘၢၣ်စၢၤန့ၣ် တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်အိၣ်ဝဲဒၣ်စ့ၢ်ကီးနီၤ. ဒီးဒူသဝီသ့ၣ်တဖၣ်န့ၣ် ဒူသဝီဖိန့ၣ်သ့ၣ်တဖၣ်န့ၣ် ကမျၢၢ်ထံဖိသ့ၣ်တဖၣ်န့ၣ်နီၤ ဃ့ၢ်ထီၣ်ဝဲဒၣ်တၢ်ဒုးအိၣ်ဝဲဒၣ် ပှၤနီၣ်ဂံၢ်နီၣ်ဒွးအိၣ်ဝဲလၢတကလီၢ်ဘျဲၣ်ညါလံနီၤ. အိၣ်ဝဲတကလီၢ်ဘျဲၣ်န့ၣ် ဘၣ်ဃးလၢကီၢ်ရ့ၣ် ပှၤဘၣ်မူဘၣ်ဒါထုးထီၣ်ဒီးလီၤတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤနီၤ. ဒီးနီၣ်ဂံၢ်နီၣ်ဒွးအိၣ်တသ့ကီၤဒီး တစှၤအံၤဘၣ်နီၤ ဖဲသုးက့လွံၢ်လီၢ်ကဝီၤဖဲန့ၣ် တၢ်ဒုးကဲထီၣ်ဆူၣ်ညါယါန့ၣ်အဃိန့ၣ် ပဝဲဒၣ်သုးက့လွံၢ်ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်လၢတၢ်ဒုးပူၤဖျဲးဝဲတၢ်ဒုးန့ၣ် နီၣ်ဂံၢ်နီၣ်ဒွးအိၣ်တကလီၢ်ဘျဲၣ်ညါကဲနီၤ. တၢ်လၢတၢ်ကစီၣ်န့ၣ် ဖီၣ်လီၤဝဲပထံၣ်ဘၣ်နီၤ လိၣ်ဘၣ်ဝဲတၢ်မၤစၢၤက့နီၤ လၢသုးက့လွံၢ်တပၤနာ်က့ဒီး ဒီးတၢ်ဒုးအိၣ်မးယဲန့ၣ် ပှၤဃ့ၢ်ထီၣ် ဒီးတနီၤနီၤတဲဒၣ်ဝဲလၢ အတၢ်ကဆှၢန့ၣ်ဒီး မီၤစိရိၤတၢ်အီၣ်တၢ်အီန့ၣ် ယၤတဘၣ်လဲၣ်နီၤ တၢ်ကစီၣ်ပှၤတဲဝဲ ယခါတယၤတဘၣ်ဘၣ်နီၤယဲ အိၣ်လီၤလၢတၢ်ကစီၣ်ဒီး ပဖီၣ်လီၤလံမ့ၢ်ဖျၢၣ်ဒီး ယတဲကျိာ်ထံတၢ်ကစီၣ်လီၤမးနီၤ တၢ်ဂ့ၢ်တၢ်ကျိၤ ယတသ့ၣ်ညါဘၣ်. ဒီးယကစးတဲဘၣ်လၢတၢ်ကစီၣ်လၢအမုာ်နီၤ, ကရ့ၣ်နံၤသုးမုၢ်ဒိၣ် သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်ဒီးန့ၢ်ဝဲဒၣ်စုကဝဲၤ ကျိန့ၣ် 81 မမ တခိၣ်ဒီးကျိဖှိၣ်ဒီးကအိၣ်ဝဲ ဃုခိၣ်နွံခိၣ်အခိၣ်ဒီးဆံးအါနီၤ, တၢ်မၤနီၣ်ဂံၢ်နီၤတပာ်ဖျါဘၣ်နီၤ, ဒုၣ်ဒါသုးမီၤစိရိၤန့ၣ် တၢ်သံဃုဂၤမး ထံၣ်ဝဲလၢအကၠိၣ်နီၤ. ကရ့ၣ်နံၤကီၢ်စဲၣ်န့ၣ် ဖဲဘီလီခဲဝ့ၢ်အဂီၤထံးန့ၣ် ဒုၣ်ဒါသုးမီၤစိရိၤ အတၢ်မဲာ်ညါကၣ်က့စခါတၢ်လီၢ်တတီၤန့ၣ် ပဝဲဒၣ်ကရ့ၣ်နံၤသုးမုၢ်ဒိၣ်သ့ၣ်တဖၣ်လဲၤထီၣ်ခးသ့န့ၢ်ဝဲဒၣ်နီၤ, ဒုၣ်ဒါသုးမီၤစိရိၤန့ၣ် သံဝဲဒၣ်ဃုဂၤနီၤ, ပှၤသ့န့ၢ်ဝဲဒၣ်စုကဝဲၤန့ၣ် ကျိဖးဒိၣ် 81 မမ တခိၣ်နီၤ, ဒီးတၢ်စုကဝဲၤကျိဖှိၣ်သ့ၣ်တဖၣ်ဒီးကျိချံပာ်သးအါဂီၢ်န့ၣ် မ့ၢ်လၢကရ့ၣ်နံၤသုးမုၢ်ဒိၣ် အသုးရိၣ်မဲခိၣ်ကျၢၢ်အမံၤလၢ ဖိနၢ်နီၤ, စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲတနံၤညါလီၤနီၤ လါအီကူး 8 သီ ဂီၤခီ 7 နၣ်ရံၣ်အဆၢကတီၢ် ဖဲဘီလခဲဝ့ၢ် အဗျူဟာကုန်းအသုးကလၢၤ ကၣ်က့စခါတၢ်လီၢ်တတီၤနီၤ, တၢ်အိၣ်ဝဲဖဲဘီလခဲဝ့ၢ်ဒီးနါဖဲသဝီနီၤ, အဘၢၣ်စၢၤနီၤ ဖဲယ့ၤကၠီၤတဒါ အစခါတၢ်လီၢ်တတီၤန့ၣ် ကရ့ၣ်နံၤသုးမုၢ်ဒိၣ်သ့ၣ်တဖၣ် လဲၤထီၣ်ဒုးဝဲဒၣ်ဒီး သ့န့ၢ်ဝဲဒၣ်န့ၣ်နီၤ, ဒုၣ်ဒါသုးမီၤစိရိၤသံဝဲဃုဂၤ စှၤ သံဝဲဃုဂၤနီၤ, ဒီးဒုၣ်ဒါသုးမီၤစိရိၤအပှၤသုးဖိတနီၤန့ၣ် အတၢ်ဘၣ်ဒိဘၣ်ထံးအိၣ်ဝဲအါဂီၢ်ဃ့ၢ်ထီၣ်ဝဲန့ၣ်လီၤနီၤ. တၢ်သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤန့ၣ်နီၤ, ပထံၣ်ဝဲဒုၣ်ဒါသုးမီၤစိရိၤအသံကၠိၣ်ဒီးအဝဲဒၣ်တၢ်သ့န့ၢ်ဝဲစုကဝဲၤန့ၣ် 81 မမ ကျိဖးဒိၣ်လၢအပျီထီတခိၣ်နီၤ, ဒီးစုကဝဲၤကျိဖှိၣ်န့ၣ်ဒီး ကျိချံပာ်သးအိၣ်ဝဲအါဂီၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲတဂီၤညါအံၤ 7 နၣ်ရံၣ်ဘျဲၣ်အဆၢကတီၢ်တုၤလၢ 8 နၣ်ရံၣ်န့ၣ်နီၤ, တၢ်ထီၣ်သ့န့ၢ်ဝဲဒၣ်န့ၣ်လီၤနီၤ. တၢ်ထီၣ်သ့န့ၢ်ဝဲန့ၣ် ပာ်ပနီၣ်ဝဲန့ၢ်ဝဲဒၣ်န့ၣ်လီၤနီၤ. တၢ်စုကဝဲၤန့ၣ်န့ၢ်ဝဲဒၣ် ဃိးခိၣ်နီၤ, ခိၣ်နၢၤလဲၣ်ဆံလဲၣ်နီၤ, န့ၢ်ဝဲနွံခိၣ်ဃိးခိၣ်အိၣ်ဝဲဒၣ်န့ၣ်လီၤနီၤ, 81 မမ ကျိဖးဒိၣ်တခိၣ်နီၤ. အဝဲဒၣ်ကျိန့ၣ် ကတဲဒၣ်တၢ်ကန့ၢ်အါမ့ၢ်နွံခိၣ်ဃိးခိၣ်ဒံးနီၤ, တဲဒၣ် ဒုၣ်ဒါသုးမီၤစိရိၤဘၣ်ဒိဘၣ်ထံးအဃ့ၢ်ထီၣ်သ့ အကျိန့ၣ်ကၠိၣ်ဝဲတချုးကအိၣ်ဒီးကနီၤ, ဒီးတၢ်ဘၣ်ဒိဘၣ်ထံးအိၣ်ဝဲဒၣ်တနီၤန့ၣ်, ဒီးပဝဲဒၣ် ပပှၤသ့ၣ်တဖၣ်နီၤ, ကရ့ၣ်နံၤသုးမုၢ်ဒိၣ်သ့ၣ်တဖၣ်န့ၣ် အဝဲဒၣ်တဂုၤလီၢ်ခံဒံးဘၣ်နီၤ, အိၣ်ဝဲဖဲ သ့န့ၢ်တၢ်လီၢ် အဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ်နီၤ, ကလဲၤစဲးဒုးလၢဆူမဲာ်ညါဒီး တသ့ၣ်ညါဘၣ်နီၤ. ဘၣ်ဆၣ်သနာ်က့န့ၣ် ပကလဲၤစဲးဆူမဲာ်ညါအဂီၢ်မးတဒၣ်, ပဝဲဒၣ်န့ၣ် တၢ်ဖိတၢ်လံၤတလၢပှဲၤဘၣ်နီၤ, ခီဖျိတၢ်ဖိတၢ်လံၤတပှဲၤဒီးကျိချံပှၤသၣ်နီၤ, ကန့ၣ်ပကျိချံပှၤသၣ်မ့ၢ်လၢမ့ၢ်ပှဲၤန့ၣ်တဒၣ်, ကရ့ၣ်နံၤကီၢ်စဲၣ်န့ၣ် ပဒုးန့ၢ်ယံာ်လံနီၤ, အမ့ၢ်ဒၣ်ဃီနီၤ. တၢ်ကစီၣ်န့ၣ် ပသ့ၣ်ညါဝဲဒၣ်ဃီနီၤ, ပတဲဝဲဒၣ်ကျိချံပှၤသၣ်တလၢတပှဲၤကဲဘၣ်, ခီဖျိတလၢတပှဲၤန့ၣ် ဘၣ်ဃးလၢ အဝဲဒၣ်ကျိဖိစ့ဖိတလၢတပှဲၤဘၣ်, မ့ၢ်ပှ့ၤအီၤကီကဲဘၣ်, ပှ့ၤဒံးတကီဘၣ်န့ၣ် ကရ့ၣ်နံၤကီၢ်စဲၣ်န့ၣ် ပှ့ၤလၢယိၤဒိၣ်ကီၢ်စဲၣ်တပၤန့ၣ်သ့နီၤ, ကမ့ၢ်လၢ တၢ်စုကဝဲၤဒၣ်လၢကျိၣ်စ့တပၤဘၣ်, ကျိၣ်စ့ဒ်တမ့ၢ်ထဲဘၣ်, ပှ့ၤဝဲန့ၣ်ကကီကဲနီၤ, ကဘၣ်ကၠိၣ်ဝဲကျဲတၢ်ကျိချံပှၤသၣ်န့ၣ် တဲနဟံၣ်လၢတပၤန့ၣ် ကၠိၣ်လီၤနာ်က့ကီ, အမ့ၢ်လဲၤဖဲအပူၤတ့ၢ်ကွံာ်နထံၣ်ယၤ, SSPP SSA မ့ၢ်မး SSPP မးနီၤ, RCSS အပှၤသုးဖိယဲၢ်ဂၤထံၣ်ဧါ, အတၢ်ဖီၣ်ဖီၣ်န့ၢ်ဒီးတၢ်စုကဝဲၤဒီးကျိချံပှၤသၣ်ဒီးကျိ အဝဲဒၣ် 79 တွဲကလုၢ်သးန့ၣ်သ့ၣ်တဖၣ်န့ၣ်နီၤ, AK79 န့ၣ်နီၤ, အကၠိၣ်ကီကဲန့ၣ်ဒီး အိၣ်ဝဲဒၣ်ဒူၣ်အဖျၢၣ်ဘၣ်န့ၣ်လဲၣ် ဘၣ်ဟဲဖၠးဒံးဝဲဒၣ်, ယိၤဒိၣ်ကလံၤထံးန့ၣ် အိၣ်ဝဲဒၣ် PNO နီၤ, ပြည်သူ့စစ် ဖဲန့ၣ်တဖုဒံးနီၤ, ကန့ၣ်အသိးန့ၣ် ကဟဲကီကဲန့ၣ်အဃိန့ၣ်, ကျိချံပှၤသၣ်တခီတဘျီဒီး ပဘၣ်ဆှၢလၢဝဲဒၣ်ကညီကီၢ်စဲၣ်တပၤလီၤမးနီၤ. ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤအပှၤသုး အသုးလၢမ့ၢ်ဝဲဒၣ် စကခ နီၤ, စကခ 2 အစုဒုၣ်စုတီၤဖီလာ် အပူၤတ့ၢ်ကွံာ်န့ၣ် အိၣ်ဆီလီၤသးလၢမဲၢ်စလီကစၢၢ် စခန်းကုန်းမးနီၤ. ကန့ၣ်အသိးန့ၣ် ဖဲမဲၢ်စလီန့ၣ် ပှၤထီၣ်သ့ဝံၤဘျီန့ၣ် ဝံၤအလီၢ်ခံန့ၣ် ဒုၣ်ဒါသုးမီၤစိရိၤန့ၣ် ဂုၤအလီၢ်ခံဘျီ ဟဲက့ၤလီၤအိၣ်ဝဲတဲ ဖဲဘီလခဲအသုး အကၣ်က့စခန်းန့ၣ်မးနီၤ, အိၣ်ဝဲဆီလီၤသးခဲအံၤန့ၣ် ပှၤလဲၤထီၣ်ရှဲလဲမၤပျီဖဲန့ၣ် ဒီးလံန့ၣ်လီၤနီၤ. အမ့ၢ်တၢ်ကစီၣ်လၢအမံၤလၢကရ့ၣ်နံၤကီၢ်စဲၣ်နီၤ, ကရ့ၣ်နံၤကီၢ်စဲၣ်န့ၣ် အဝဲ တၢ်ဒုးကစီၣ်န့ၣ် တၢ်လီၤမၢ်ယံာ်ယံာ်န့ၣ်, ဒီးလီၤမၢ်ယံာ်ဒ်သိးတဲမး ခီဖျိတၢ်ဖိတၢ်လံၤတလၢတပှဲၤယါန့ၣ်ဃီနီၤ, အတၢ်ဖိတၢ်လံၤအိၣ်ထီၣ်ကဲတထီၣ်သ့ဝဲန့ၣ်မးနီၤ, န့ၣ်ဒီးစခန်းတဖျၢၣ်လံနီၤ, မ့ၢ်တၢ်ကစီၣ်လၢအမံၤန့ၣ်လီၤနီၤ. ဒီးကစဲးတဲဝဲဒၣ်တၢ်ကစီၣ်တဘိန့ၣ် မုၢ်ဂီၤန့ၣ် ယတဲပၠးဘၣ် တပျၢ်ဘၣ်တကဲးလံနီၤ, တၢ်မ့ၢ်တၢ်ကစီၣ်န့ၣ် ယတဲတၢ်ကစီၣ်န့ၣ် ထီဘျီ ယတဲလီၤတပျၢ်လီၤ, ဘၣ်ဆၣ်က့ ဖိစီၤလံမ့ၢ်ဖျၢၣ်ခါအံၤလၢအသီမးနီၤ, တၢ်ကစီၣ်န့ၣ် ကဲထီၣ်သးခီၣ်ထံးဒ်သိးလၢ အပူၤတ့ၢ်ကွံာ်လၢပှၤတဟဲထီၣ်ဒုးဒ်မ့ၢ်တဲနီၢ်ဆိသ့ၣ်မးန့ၣ်, ဒုၣ်ဒါသုးမီၤစိရိၤန့ၣ် အခးကၠိၣ်ကီးကျိဖးဒိၣ်တကးဘၣ် ကဘီယူၤ ဟဲတၢၤလီၤပီၣ်ယဲၢ်ဂၤမ့ၢ်ပိၢ်လၢဝဲဒၣ် TNLA အိၣ်တၢ်လီၢ်န့ၣ်မးနီၤ, ကန့ၣ်အသိးန့ၣ် ပှၤဒွးလၢ မီၤစိရိၤန့ၣ်ဒုးအိၣ်ဝဲဒၣ်ကန့ၣ်ဒုး တၢ်ဘံၣ်တၢ်ဘၢလၢပဝဲဒၣ် တၢ်ပၢၢ်ဆၢကရူၢ်အဂီၢ်န့ၣ် ပှၤဟဲထီၣ်ခးမးနီၤ, ဒီးလၢ ND ဂီၢ်န့ၣ် ဟဲထီၣ်သ့ထီၣ်လၢၡိမး, မၤသးကဲန့ၣ် တၢ်ကစီၣ်န့ၣ် လီၤဂာ်လိာ်သးနီၤ, တဲဝဲဒၣ်မး လွိုင်လင်မြို့နယ်နီၤ, ပင်လုံမြို့အနီးရှိ SSPP SSA တပ်စခန်းကို စစ်ကောင်စီတပ်က တိုက်လေယာဉ်ဖြင့် ပေါင် 500 ဗုံးကြဲချ ခီပညီသုးကလၢၤဖျၢၣ်န့ၣ် အိၣ်ဝဲဒၣ်ဖဲလွဲၢ်လံၤကီၢ်ဆၣ်ဖဲပ့ၤလိၤဝ့ၢ်အဂီၤထံးနီၤ. တၢ်လၢပ့ၤလိၤန့ၣ် လၢပှၤထိဝဲလဲၤမူလဲၤမၤလၢညါ ပြည်ထောင်စု အထိလဲမနီၤ, ပ့ၤလိၤအဝဲဒၣ်စာချုပ်န့ၣ် ဝ့ၢ်တဖျၢၣ်န့ၣ်လီၤနီၤ အဂီၤထံးတၢ် ပ့ၤလိၤဝ့ၢ်အဂီၤထံးန့ၣ် အိၣ်ဝဲဒၣ်သုးန့ၣ် အိၣ်ဝဲလၢ SSPP န့ၣ် မ့ၢ်ဝဲဒၣ်လၢ ရှမ်းပြည်တိုးတက်ရေးပါတီနီၤ, ခီပညီယိၤဒိၣ်အဝဲဒၣ် တၢ်လဲၤထီၣ်လဲၤထီအဖါတံၢ်နီၤ, ဒီး SSA န့ၣ် အဝဲဒၣ်ယိၤဒိၣ်အသုးမနီၤ, အသုးကလၢၤတၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤကဘီယူၤဒုးသုးဟဲတ့ၢ်လီၤဝဲဒၣ် ပီမ့ၣ်ပိၢ်နီၤ, တၢ်ကစီၣ်ပာ်ဖျါနီၤ. ဖဲယိၤဒိၣ်ကလံၤစိးဖဲလွဲၢ်လံၤကီၢ်ဆၣ်နီၤ ဖဲပ့ၤလိၤဝ့ၢ်အဂီၤထံး ဒုၣ်ဒါသုးမီၤစိရိၤန့ၣ် ဟဲခးလီၤဝဲဒၣ်လၢ SSPP SSA သုးကလၢၤတၢ်မဲာ်ညါ, တၢ်သုးကလၢၤတၢ်မဲာ်ညါ, တၢ်မဲာ်ညါ မ့ၢ်လၢပ့ၤလိၤဝ့ၢ်ပူၤဒီး ကမ့ၢ်လၢသုးကလၢၤဖးဒိၣ်ယါခီနီၤ, ဟဲတ့ၢ်လီၤဒီး ပေါင် 500 မ့ၣ်ပိၢ်အိၣ်ဝဲဒၣ်န့ၣ်နီၤ, SSPP SSA တၢ်ပၢဆှၢကရူၢ်ကရၢ ဂ့ၢ်ခီၣ်ထံး တၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါတနံၤနီၤ လါအီကူး 7 သီ မုၢ်ဟါလီၤအဆၢကတီၢ်နီၤ ဖဲပ့ၤလိၤဝ့ၢ် စန့တောင်ဒီး နါစ့သဝီအဂီၤထံးနီၤ, မ့ၢ်ဝဲဒၣ်လၢ SSPP SSA အသုးကလၢၤတၢ်လီၢ်တတီၤန့ၣ်နီၤ, ဒုၣ်ဒါသုးမီၤစိရိၤကဘီယူၤဒုးသုးန့ၣ် ဟဲဆှၣ်တရံးတၢ်သၢဝီနီၤ, ဝံၤဘျီန့ၣ် တ့ၢ်လီၤဝဲမ့ၣ်ပိၢ်ဖးဒိၣ်န့ၣ်လီၤနီၤ. ဘၣ်ဃးလၢ ယိၤဒိၣ်ကလံၤထံး ပ့ၤလိၤအဝ့ၢ်နီၤ စန့တောင်န့ၣ် SSPP SSA အသုးကလၢၤအိၣ်ဝဲဖဲန့ၣ်အဃိန့ၣ် ဒုၣ်ဒါသုးမီၤစိရိၤ ဟဲတ့ၢ်လီၤဝဲ ပေါင် 500 မ့ၣ်ပိၢ်န့ၣ်လီၤနီၤ. တၢ်ဘၣ်ဒိဘၣ်ထံးဂီၤတအိၣ်ဘၣ်နီၤ, တၢ်ဒုးတၢ်ယၤန့ၣ်တအိၣ်နီတမံၤဘၣ်နီၤ, အဝဲဒၣ်ဟဲတ့ၢ်လီၤတၢ်တၢ်ဝဲဒ်န့ၣ်လီၤနီၤ. ဟဲယူၤဆှၣ်တရံးတၢ်ဝဲဒၣ်သၢဘျီပှဲၤထီၣ်ဘျီန့ၣ်နီၤ ဟဲတ့ၢ်လီၤမ့ၣ်ပိၢ်န့ၣ်လီၤနီၤ. တၢ်ကန့ၣ်အသိးန့ၣ် တၢ်ဝဲန့ၣ် အဝဲဟဲ ရန်စမနီၤ, ဟဲမၤဝဲဒၣ် အဝဲဒၣ် ဒုၣ်ဒါမး ဟဲမၤထီၣ်ဝဲဒၣ် အဝဲဒၣ်တၢ် ဟဲဃုထီၣ်ဝဲဒၣ် ရန်စမနီၤ, မၤထီၣ်ဝဲဒၣ်ဒ်သိးပှၤကဒုးအဂီၢ်န့ၣ် အဝဲဒၣ် ဟဲဃုဝဲန့ၣ်လီၤ. တၢ်ဆၢကတီၢ်ခဲအံၤ ဖဲယိၤဒိၣ်ကလံၤထံးတကပၤ မ့ၢ်စံးစဲးကီၢ်ဆၣ်အကိပူၤန့ၣ်နီၤ တၢ်ဒုးဟဲက့ၤကဲထီၣ်ဝဲဒၣ်မး ကန့ၣ်အသိးန့ၣ် ဘၣ်ဃးလၢ PNLA န့ၣ် အဝဲဒၣ်ပလီၢ်တၢ်ထူၣ်ဖျဲးအသုးမုၢ်ဒိၣ်နီၤ, ဒီးဒုၣ်ဒါသုးမီၤစိရိၤအသုး ဒီးအဝဲဒၣ်ဒုၣ်ဒါသုးမီၤစိရိၤအစုဒုၣ်စုတီၤပာ်လၢ PNO နီၤ အပြည်သူ့စစ်တဖၣ်န့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်အိၣ်ဝဲဒၣ်ဒီး ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤန့ၣ် တၢ်ဘၣ်ဒိဘၣ်ဆါအဃိန့ၣ်နီၤ ဘၣ်ဃးလၢ PNLA အဝဲဒၣ်အသိၣ်မှံၤနီၤ တၢ်လၢအဝဲဒၣ် SSA SSPP န့ၣ် ကဲဝဲဒၣ် PNLA အသိၣ်မှံၤအသုးမနီၤ, ကန့ၣ်အသိးအဝဲ ပာ်ဝဲတၢ်ပနီၣ်လၢ SSA SSPP နီၤ အတၢ်လီၢ်န့ၣ် ဟဲခးန့ၣ် ဟဲခးဝဲဒီးကဘီယူၤဒုးသုးန့ၣ် ပှၤတၢ်ပၢဆှၢကရူၢ်ရှဲလၢတဲပၠးဝဲန့ၣ်လီၤနီၤ. ပှၤတဲဝဲဒၣ်လၢကဘီယူၤန့ၣ် ဟဲခးဒၣ်ဝဲန့ၣ် SSPP SSA အတၢ်လီၢ်န့ၣ် မ့ၢ်ဝဲဒၣ်လၢ အကဲဝဲဒၣ် PNLA အဝဲဒၣ် အသိၣ်မှံၤသုးပာ်ဖှိၣ်မနီၤ. ကန့ၣ်အသိးန့ၣ် အဝဲဒၣ်ပာ်တၢ်ခးပနီၣ်လၢ SSPP အတၢ်လီၢ်န့ၣ် တၢၢ်လီၤမ့ၣ်ပိၢ်န့ၣ်လီၤနီၤ. နာ်က့ SSPP ဒီး SSA ဖဲအပူၤတ့ၢ်ကွံာ် ပှၤလဲၤထီၣ်ခးသ့ဝဲဒၣ်လါၡိဝ့ၢ်န့ၣ်မနီၤ. အဝဲနာ်က့န့ၣ် ဟဲနုာ်လီၤဝဲဒၣ် ဟဲနုာ်လီၤဝဲလၢမတၤလဲၣ်, မဲယဲၢ်နီၤ, မဲယဲၢ် တၢ်ယါခီန့ၣ် ကိးကးအသုးဟဲနုာ်လီၤနီၤ. မ့ၢ်လၢမဲယဲၢ်ခီန့ၣ် အဝဲဒၣ် SSA SSPP န့ၣ် ဟဲနုာ်လီၤထဲဝဲဝ့ၢ်မနီၤ. တဲဝဲဟဲနုာ်လီၤထဲဝဲန့ၣ် တဲတကိးလိာ်သးဒီးဝဲဒၣ်မီၤစိရိၤဝံၤကၠီလံမနီၤ. ဘၣ်ဆၣ်နာ်က့န့ၣ်ခဲအံၤန့ၣ် အစးထီၣ်တၢ်ဒုးလံနီၤ. တၢ်ကစီၣ်တမနုၤမနုၤနီၤ, အဝဲဒၣ်ပကလဲၤထီၣ်ဒုးဒၣ်ဝဲဒၣ်တဲလၢ အဝဲဒၣ် အရှေ့အလယ်ပိုင်းစစ်ဌာနချုပ်နီၤ. ကန့ၣ်တၢ်ကစီၣ်န့ၣ်ဟူထီၣ်ကဲန့ၣ် ကဲန့ၣ် ပှၤမ့ၢ်လဲၤဒုးန့ၣ် ကမ့ၢ်လၢသုးတဖုကဘၣ်ဒုးလီၤနီၤ. SSPP SSA လီၤကဘၣ်ဒုးဝဲ ဘၣ်လၢအအိၣ်လၢဟီၣ်ကဝီၤပူၤနီၤ. မ့မ့ၢ်လၢ RCSS န့ၣ် အတဒုးတၢ်ဘၣ်နီၤ. အဝဲန့ၣ် အမၤသကိးတၢ်ဒီး မ့ၢ်အီၤလဲၣ်န့ၣ် တၢ်ကစီၣ်ပာ်ဖျါဝဲနီၤ ကအိၣ်ဝဲဒၣ်တၢ်မုာ်တၢ်ခုၣ်နီၤ. အမၤသးလၢပဝဲဒၣ်သုးက့နွံန့ၣ်မး ဒီးတၢ်ကစီၣ်န့ၣ် ယကွၢ်ကွၢ်လီၤ ယကွၢ်လၢအဝဲဒၣ်ပှၤကွဲး comment န့ၣ် တဲဝဲဘၣ်လၢကၢ်ယီၤစံး RCSS ဒီးအဝဲဒၣ်ဖုမူတူစ့ဖိန့ၣ် အဒီသငဲးက့မးနီၤ. အတၢ်မၤန့ၣ်တခါဃီလီၤမးနီၤ. အဝဲန့ၣ်အဲၣ်တၢ်မုာ်တၢ်ခုၣ်မးနီၤ. ဒီးအဲၣ်တၢ်မုာ်တၢ်ခုၣ်တၢ်ဂ့ၤကဲနီၤ. လၢဟီၣ်ကဝီၤပူၤန့ၣ် တၢ်ဒုးတၢ်ယၤတအိၣ်ဘၣ်ဒီး ပှၤတၢ်ဒုးတၢ်ယၤကဲလၢလီၢ်ကဝီၤလၢအဂၤဒီး ပှၤကဘၣ်လဲၤစံၣ်လၢလီၢ်ကဝီၤကဲနီၤ. နမ့ၢ်ကွၢ်ထွဲထီၣ်သး လၢခံမ့ၢ်သ့ၣ်ညါန့ၣ်န့ၣ် ကိၣ်ညါဖးဒိၣ်ဒံးနီၤ. အဝဲန့ၣ်တၢ်ကစီၣ်န့ၣ် လီၤစ့ၣ်ဝံၤသးယကတဲပျဲယမိၢ်ပၢ်သရၣ်သမါန့ၣ်လီၤနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ဝဲပှဲၤလီၤနီၤ. စံးဘျုးပှၤမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လၢကီၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.